Hello everyone, hi. ထံၣ်လိာ်ကဒီးသးအသီတဘျီလၢတဟါညါအံၤလၢ Karen Knowledge Talk နီၤ, ဒီပုၢ်ဝဲၢ်ပကထံၣ်လိာ်သးတဟါညါအံၤ ဒ်သိးလၢယ post လီၤဝဲဒၣ်လၢ community post အပူၤန့ၣ် ယအဲၣ်ဒိးဟဲတဲဝဲဒၣ်တၢ်ကစီၣ်တခါခံခါနီၤ, အခိၣ်တီဒ်သိးလၢ ပထံၣ်အသိးလီၤ. အဝဲဒၣ် တၢ်ဂ့ၢ်တၢတခါန့ၣ် ကဲဝဲဒၣ်လၢပှၤဒီဖိမိၢ်ဒီဖိပၢ် family တဒူၣ်နီၤ, ခးသံလီၤအသးဒီဒၢလီၤနီၤ. ခံခါတခါဒီး ကဲဝဲဒၣ်ပၢၤကီၢ်ဖီၣ်န့ၢ်ကဒီး ပှၤကီၢ်ပယီၤဖိဟဲထီၣ်မၤတၢ်လၢတအိၣ်ဒီးအလံာ်အလဲၢ်နီၤ. ယတဲတဲဝဲဒၣ်ပၢၤကီၢ်ဖီၣ်ဝဲဒၣ်ပှၤကီၢ်ပယီၤဖိဟဲမၤတၢ်လံာ်လဲၢ် ယတဲဆံးတဲးဘၣ် ယအိၣ်သၢသီလံနီၤ. ယတဲဝံၤလံဆိနၤလၢာ်လံ ဟဲဒ်လၢအသီသီဒံးနီၤ. အဝဲဒၣ် ယတဲတဲအါလီၤလီၤဂ့ၤလၢယကးကိး ပှၤခၢၣ်ပှၤကညီတနီၤဆိဖဲလၢ ယကတဲတၢ်ဂ့ၢ်လီၢ်လီၢ်အတမ့ၢ်ဘၣ်နီၤ, ဖီၣ်ကိးမုၢ်နံၤလီၤနီၤ, ဟဲကိးမုၢ်နံၤလီၤ. အဃိန့ၣ်န့ၣ် ဆိကမိၣ်သးလၢတဲဝံၤလံတဝံၤဒံးဘၣ် ဟဲဒ်လၢအသီသီဘၣ်တဲကဒီးလီၤနီၤ. အဃိန့ၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် ဟးထီၣ်ခူသူၣ်လၢကီၢ်ပူၤဒီးဟဲမၤတၢ်လၢယိၤကီၢ်ပူၤ လၢတအိၣ်ဒီးလံာ်လဲၢ်ဘၣ်န့ၣ် အိၣ်ကိးမုၢ်နံၤလီၤ. ဒီပုၢ်ဝဲၢ်အဃိန့ၣ် ပ share န့ၢ်လိာ်သး ကနၣ်မ့ၢ်မုာ်ကျါဒီးကနၣ်, ကနၣ်မ့ၢ်မုာ်ကျါတဘၣ်တၢ်နီတမံၤဘၣ်နီၤ. အဝဲဒၣ် တုၤလၢဆိလၢတၢ်ဂ့ၢ်တၢတခါ ကဲဝဲဒၣ်လၢ ဒၢးတဖျၢၣ်အပူၤန့ၣ် ကဲဝဲဒၣ် တၢ်လီၢ်တၢ်မၤအသးလၢ ယသးပ့ၤနီၣ်နီၤ ယကွဲးနီၣ်ဃာ် ယကတဲပၠးသု, တၢ်မၤအသးလၢ ချုံဘိရ့နီၤ, ကပှၤ ချုံဘိရ့ လၢန့ၣ်ပၤန့ၣ် ကီၢ်ကၠီၣ်တဲၣ်နီၤ, ကဲဝဲဒၣ်ဟံၣ်ဖိဃီဖိတဒူၣ်နီၤ. အဝဲဒၣ်အမံၤပှၢ်တဂၤန့ၣ် အမံၤလၢ ဝံၣ်နါနီၤ, 52 နံၣ်, တၢ်ဖုပှၢ်လၢခးသံတၢ်တဂၤန့ၣ် အဝဲဒၣ် 52 နံၣ် အမံၤလၢ ဝံၣ်နါနီၤ, အဝဲဒၣ်ဖုဖးဒံနီၤ, မ့မ့ၢ်လၢအမါတဂၤန့ၣ် အနံၣ်ဝဲဒၣ် 34 နံၣ် အမံၤလၢ အ့ကဆါနီၤ, အ့ကဆါ. မ့မ့ၢ်လၢ အဝဲဒၣ်အမါတဂၤန့ၣ် အိၣ်ဒၣ် 46 နံၣ် အမံၤဝဲဒၣ်ဒီး မါလံ. အဃိန့ၣ်န့ၣ် တၢ်ဒီဖိမိၢ်ဒီဖိပၢ်လၢအကျါန့ၣ် အိၣ်ဒံးအဖိမုၣ်သၢဂၤဒံးနီၤ. အဃိန့ၣ် တၢ်မၤသးကဲအံၤ ဒီပုၢ်ဝဲၢ် ဖဲလါ January 13 သီအပူၤကွံာ်တဘျုးသီလံနီၤ. ဘၣ်ဆၣ်သနာ်က့ ယထံၣ်တၢ်ကစီၣ်ဖဲမဟါကအုလီၤ, ယတၢ်ကစီၣ်တဲလီၤဖဲမဟါလီၤ. ဘၣ်သ့ၣ်သ့ၣ် တၢ်ကစီၣ်န့ၣ် သ့ၣ်ညါနီၤကးယၤသနီၤ, တဲလီၤဖဲမဟါတနံၤအဃိဒီး ယမၤနီၣ်မၤဃါဃာ်နီၤ, လါ January 13 သီ 2022 တနံၤန့ၣ် ကဲဝဲဒၣ်ဟံၣ်ဖိဃီဖိတဒူၣ်ဖဲပတဲမုၢ်ကအိၣ်လၢ ချုံဘိရ့ နီၤ, ကီၢ်ကၠီၣ်တဲၣ် ချုံဘိရ့ န့ၣ် အဝဲဒၣ် ဖုသးပှၢ်တဂၤန့ၣ် ခးသံဝဲဒၣ်အမါဝံၤ ခးသံအမးဝံၤ အကစၢ်န့ၣ်ဘျးလီၤကိး. တၢ်ဂ့ၢ်ကီလၢဟံၣ်ဖိဃီဖိန့ၣ် မၤသးဒ်အံၤ, ခီဖျိသးလၢကျိၣ်စ့တၢ်ဂ့ၢ်ကီနီၤ, အဝဲဒၣ်ခဲခဲအံၤန့ၣ် ဟီၣ်ခိၣ်ဒီတဖျၢၣ်လီၤ, တမ့ၢ်ထဲယိၤကီၢ် တမ့ၢ်ထဲဟံၣ်တဖျၢၣ်ဘၣ်နီၤ, ပဘၣ်အိၣ်မူသ့သ့ဘၣ်ဘၣ်ဃိလၢတၢ်ဃံးတၢ်ကၤလၢတၢ်ဆူးတၢ်ဆါတၢ်ဖံးတၢ်မၤတအိၣ်ဘၣ်လီၤစှၤအိၣ်က့နီၤ. အဃိန့ၣ် တဆီတဆီ တၢ်တနံၤန့ၣ် ကဲဝဲဒၣ်နီၤ, အဝဲသ့ၣ်န့ၣ် အဝဲဒၣ်ဟံၣ်ဖိဃီဖိ family တ family န့ၣ် မၤဝဲဒၣ် အဝဲဒၣ် birthday party တစဲးတမှဲး, အကဲဝဲဒၣ် ပကိး ဝံၣ်နါမ့ၢ်နီၤ, ဖုသးပှၢ်လၢခးသံတၢ်ဂၤန့ၣ် ပှၤမၤသံတၢ်ဖိဂၤန့ၣ် ဝံၣ်နါန့ၣ် အဖိမုၣ်ဝဲၢ် 9 အ birthday, ဖဲတၢ်တနံၤန့ၣ် အကဲဝဲဒၣ်ဒီးအမိၢ်ဒီးအပုၢ်ဖိမတၤဖိဒီး အဝဲအယီၤဖးသ့ၣ်မတၤန့ၣ် မၤအီၣ်မၤအီတၢ်တစဲးတမှဲးလၢဟံၣ်ပူၤလီၤ, တမ့ၢ်မၤအါဘၣ် အိၣ်လၢကစၢ် family လီၤနီၤ, အိၣ်ကစၢ် family လီၤ မၤအီၣ်မၤအီတၢ် အီၣ်ကီၢ်ကိၣ်ခံးဧါ မနုၤမတၤ တၢ်အီၣ်တစဲးတမှဲးယဲန့ၣ်မ့ၢ်, မ့မ့ၢ်လၢအပၢ်ဂၤန့ၣ် တဲဝဲဒၣ်အတမၤလၢပှၤကျါဘၣ် အိၣ်ဝဲဒၣ်လၢဒၢးခါပူၤန့ၣ်လီၤ, မူသံး မူသံး တမၤဃုာ်တၢ်ဘၣ်. ဘျီဒုး လၢတၢ်တပာ်သးအပူၤဘၣ်န့ၣ် အဝဲဒၣ် အဖိမုၣ်ဂၤန့ၣ် အဖိမုၣ်လၢအခၢၣ်သးဂၤန့ၣ်မ့ၢ် လဲၤသၢလီၤကိၣ်ခံးတလိၣ်လီၤ, လဲၤဆှၢ ကွၢ်ဝဲအပၢ်တအိၣ်ဝဲဒၣ်လၢပှၤကျါဘၣ်အဃိဒီး အဝဲလဲၤကၠီဝဲဒၣ်ကိၣ်ခံးတလိၣ်န့ၣ် လဲၤကၠီန့ၢ်ဝဲဒၣ်အပၢ်လၢပၢ်ဒၢးခါပူၤနီၤ. အပၢ်န့ၣ် တၢ်တနံၤန့ၣ် တတဲအါနီတမံၤဘၣ်နီၤ, ဒီးသီၣ်တသဲဘၣ် မူအီၣ်မူအသးလီၤအဃိန့ၣ် အပၢ်န့ၣ် အကဲ stress မ့ၢ်နီၤ, အကဲ depression အီၣ်အပၢ်န့ၣ်. ဘျီဒုး ဘၣ်မနုၤဃိလၢ depression အီၣ်လီၤန့ၣ် ခီဖျိလၢကျိၣ်စ့တၢ်ဂ့ၢ်ကီနီၤ, ဒ်သိးပတဲအသိးန့ၣ် လၢအဝဲဒၣ်အဂၤတမံၤအီၤဒီး ခီဖျိလၢတၢ်ဖံးတၢ်မၤတအိၣ်ဘၣ်နီၤ, တၢ်ဖံးတၢ်မၤတအိၣ်ဘၣ် တၢ်ဟဲနုာ်တအိၣ်ဘၣ်လၢ stress နီၤ, depression အီၣ် stress ဘျီဒုး လၢယါန့ၣ် အမါန့ၣ် ဃ့လီၤဖးကဒီးတဘျီဝဲ ယိၤတဲဝဲဒၣ် เครียด နီၤ, အ stress ရၣ်မးအဃိန့ၣ်န့ၣ် အီၣ်မူသးလၢတၢ်မူၤတၢ်ဘှီးလၢအိၣ်ဒံးကျိၤဒံးကျါလီၤ တဲတၢ်တမုာ်ဘၣ်နီၤ. ဘျီဒီးအဖိမုၣ်လဲၤကၠီနီၢ်ကိၣ်ဝံၤဘျီ ဖိမုၣ်ဟဲက့ၤလီၤနီၤ, အိၣ်ဒီးဖီခိၣ်တထၢ ပှၤကဲ townhouse မ့ၢ်နီၤ, အိၣ်ဖီခိၣ်တထၢစ့ၢ်ဒီး အဝဲသ့ၣ်အီၤဒုး အီၣ်တၢ်အီၣ်တၢ်မၤ party တစဲးတမှဲးတၢ်ဖးလၢ်န့ၣ် ဖိမုၣ်ဟဲက့ၤလီၤတပာ်သးဘၣ်နီၤ. တပာ်သးပူၤန့ၣ် အဝဲသ့ၣ်ဆ့ၣ်နီၤအီၣ်တၢ်န့ၣ်နီၤ, အီၣ်ဝဲဒၣ်ဖိမုၣ်သၢဂၤ ဘျီဒုးဒီးအမါ ဒီးအမးတဂၤ, အမးလၢပကိးဝဲလၢ အ့ကဆါဂၤန့ၣ်မ့ၢ်နီၤ, အဝဲအမးဖိဂၤန့ၣ် အိၣ်ဝဲဒၣ် 34 နံၣ် ညါဘီဘီလီၤနီၤ, ညါဘီန့ၣ်ညါဒံး. အဃိန့ၣ် အဝဲတၢ်တပာ်သးပူၤဘၣ်န့ၣ် အဝဲဒၣ် ဖုသးပှၢ်ဝံၣ်နါဂၤန့ၣ် ဟဲလီၤနီၤ, မူသံး ဟဲလီၤကၠီဒီးကျိကၢ်မီမီတခိၣ်နီၤ, ကျိဖုဖိတခိၣ်ဘျီဒီး ဟဲလီၤဘျီဒီး ကၠီဒီးကျိတခိၣ်ဒီး ပှၤတပာ်သးနီတဂၤန့ၣ်နီၤ. ဘျီဒီးအဝဲဟဲလီၤဘျီဒီး တဲဝဲဒၣ်အမးန့ၣ် တဲဝဲဒၣ် နအဲၣ်ဒိးအိၣ်ဒံးလၢ family ကျါဒံး ခီပညီ နအဲၣ်ဒိး ခီပညီ နအဲၣ်ဒိးကဲဒံးဝဲဒၣ်ပ family ဒံး ခီပညီ နအဲၣ်ဒိးအိၣ်ဒံးလၢဟံၣ်တဖျၢၣ်အပူၤဒၣ် သံကွၢ်ဝဲဒၣ်အမးန့ၣ်. ဘျီဒီးအမးတဲဆၢတၢ်တချုးန့ၣ်နီၤ, အမးတဲဆၢတၢ်တချုးဘၣ်ဘျီဒီး တၢ်ခံသးဝဲပှံၢ်ထီၣ်တၢ်မ့ၢ်နီၤ, အပှံၢ်ထီၣ်တၢ် ဖါတံၢ်ဝံၣ်နါန့ၣ် ပှံၢ်ထီၣ်တၢ်ဘျီဒီး ဖုသးပှၢ်ဃာ်န့ၣ်ဒီး ခးဝဲဒၣ်အမါလၢကျိနီၤ. တၢ်ခံသးလီၤဒီး ခးဃီၤဝဲဒၣ်အမါလၢကျိဘျီဒီး ခးအမါလၢခိၣ်သၣ်ဃံမး, မၤလီၤတီၢ်ဘူးနီၤ. ဖဲန့ၣ်ကျိသီၣ်တထံၣ်လံဘျီန့ၣ် အဖိကျါန့ၣ် စံၣ်ပျံၤစံၣ်ပြါ ဘျီဒီးအမၤသးစံၣ်စံၣ်တချုးခးဃီၤဒီး အမၤအမၤခိၣ်သၣ်ဃံတထံၣ်, ခိၣ်သၣ်ဃံဒီး ပှၤမ့ၢ်ခးနၤဒီးတထံၣ်ဒီးနလဲၤဖဲန့ၣ်လီၤနီၤ. လိၣ်တဲတအါလၢၤဘၣ် ခိၣ်သၣ်ဃံဖးခၢၣ်ဒၢးန့ၣ်နီၤ တလိၣ်အထံၣ်အါဘၣ် တထံၣ်န့ၣ်လဲၤလီၤနီၤ. လီၤတီၢ်ဘူးဘျီဒီး ခးဒံးကျိလၢဒၢးပူၤန့ၣ်လွံၢ်ထံၣ်နီၤ, ခီပညီခးတပျုၤတပျီၤတၢ်လၢဟံၣ်ပူၤန့ၣ်လွံၢ်ထံၣ်န့ၣ် အလဲၤဘၣ်တပျးဝဲဒၣ်အဖိမုၣ်လၢအခၢၣ်သးဂၤန့ၣ် အခီၣ်ဒ့ အထွဲပာ်န့ၣ် အခီၣ်ဒ့ အခီၣ်ညါခိၣ်လၢအထွဲပာ်န့ၣ်တထံၣ်, မ့ၢ်လၢအဝဲကျါန့ၣ် ကနၣ်လၢတၢ်သီၣ်ဒီးစံၣ်ဟီၣ်ဘျီဒီး ဟးထီၣ်ဟးထီၣ်လၢဟံၣ်ချၢလီၤဒီး ကိးပသူတၢ်လီၤဒီးဃ့တၢ်မၤစၢၤမ့ၢ်နီၤ. ဖဲန့ၣ်အပၢ်န့ၣ်ခးတပျုာ်ဝဲဒၣ် ကျိလၢဒၢးပူၤန့ၣ်လွံၢ်ထံၣ်ကဒီးဘျီဒီး အဝဲဒၣ် တၢ်တပာ်သးပူၤဘၣ် အဝဲက့ၤထီၣ်နီၤ. ဖဲန့ၣ် မ့မ့ၢ်အမါဒီးအမါဖိန့ၣ် လီၤတီၢ်သံလံ, လီၤအဝဲန့ၣ် ဖဲန့ၣ် အဖိလၢဂၤန့ၣ် စံၣ်တၢ်ချၢဃံကၠီလံနီၤ, စံၣ်တၢ်ချၢကၠီလံ အဝဲက့ၤထီၣ်လၢဒၢးဖီခိၣ်လီၤ က့ၤပာ်ဝဲဒၣ်ကျိခိၣ်န့ၣ် အလီၢ်ဘၣ်ဂ့ၤမးနီၤ. မ့ၢ်အဝဲက့ၤပာ်ဝဲဒၣ်ကျိခိၣ်န့ၣ် အလီၢ်ဘၣ်ဂ့ၤမးလၢအလီၢ်အကျဲနီၤ ကးဘၢလီၤဃာ်ဝဲဃဲး, ဘျီဒီးအဝဲလဲၤဟံးဝဲဒၣ်မ့ၣ်အူပျ့ၤ, လဲၤဟံးဝဲဒၣ်မ့ၣ်အူပျ့ၤဒီး အကစၢ်ဒီးစၢလီၤကိးနီၤ, ဟံးမ့ၣ်အူပျ့ၤဒီးဘျးလီၤကိးလၢဃီလိၤ ခီပညီ တၢ်လၢ townhouse န့ၣ် အိၣ်ဒီးဃီတဘိမ့ၢ်နီၤ, ဃီတဘိဆိဒီးအဝဲဘျးလီၤဝဲဒၣ် မ့ၣ်အူအကိာ်ဘိလၢမ့ၣ်အူပျ့ၤလီၤလီၤက့ၤ အခီၣ်ဒ့တုၤလီၤလီၤန့ၣ်, အခီၣ်ဒ့တုၤလီၤလၢဃီလိၤလီၤနီၤ, ဘျးလီၤသးလီၤသံနီၤ. အခီပညီဒၢးတဖျၢၣ်န့ၣ်ပူၤန့ၣ် တနံၤဃီန့ၣ် ပှၤသံဝဲဒၣ် တၢ်သံကၠိၣ်ဝဲဒၣ်သၢကၠိၣ်မ့ၢ်နီၤ, ပှၤသံသၢဂၤဖဲန့ၣ်န့ၣ်လီၤဒီးအဖိန့ၣ် အဖိန့ၣ်စံၣ်ကိးကိးကိးဟီၣ်ဘျီဒီး အဝဲဒၣ်မ့မ့ၢ်လၢအဒဲၣ်မုၣ်တဂၤန့ၣ်ဒီး အဝဲဒၣ်ဝံၣ်နါန့ၣ် အဖိအိၣ်သၢဂၤနီၤ, အဖိမုၣ်ဒိၣ်တဂၤန့ၣ် အဝဲဒၣ်အဝၤတအိၣ်ဒံးဘၣ်, အဖိမုၣ်ဝၤအိၣ်လၢအခၢၣ်သးတဂၤဃီ, အမါ အမံၤပှၢ်ခးသံတဂၤန့ၣ် အဖိမုၣ်လၢအခၢၣ်သးဂၤန့ၣ်အဝၤ, ဒီးအဖိမုၣ်လၢဆံးကတၢၢ်န့ၣ် အိၣ်ဃိးနံၣ်ဒံးလီၤနီၤ. ဖဲန့ၣ် အဖိမုၣ်လၢအခၢၣ်သးတဂၤလၢအဘၣ်ဒိခီၣ်ဒံးန့ၣ် စဲးဖိလၢအမံၤပှၢ်အိၣ်လီၤတခီပညီ နဖိခွါန့ၣ် တၢ်ခးသံအီၤလံနီၤ, တဲဒီးဟီၣ်တဲဒီးဟီၣ်လီၤနီၤ. ဘျီဒီးတုၤလၢလီၢ်ခံလီၤဒီး ပလံးမတၤဟဲသံကွၢ်သံဒိးက့ၤတၢ်ပှၤသဝီဖိသ့ၣ်တဖၣ်န့ၣ် လီၤကမၢကမၣ်မ့ၢ် တဲဝဲဒၣ်ဒၢးတဖျၢၣ်န့ၣ် လၢညါကအုန့ၣ် အတအ့ၣ်လိာ်သးနီတဘျီ အတအၢၣ်လိာ်သးနီတဘျီမ့ၢ်နီၤ. ဘၣ်ဆၣ်သနာ်က့ စးထီၣ်ဖဲလီၤဖဲ တတဲာ်တတီၤအံၤ ဖဲလၢအဝဲဒၣ်ဖုသးပှၢ်န့ၣ် တၢ်မၤတအိၣ်ဘၣ်နီၤ, အတၢ်မၤတအိၣ်ဘၣ်ယံာ်ယံာ်လီၤ အစ့အိၣ်ကီးတစဲးတမှဲး, အစ့အိၣ်တစဲးတမှဲး တၢ်ဂ့ၢ်ကီန့ၣ် ကဲကဲအံၤ အကဲအမးဖိ ဖုသးပှၢ်တဂၤန့ၣ် ဝံၣ်နါဒီးအ့ကဆါနီၤ, ဒီးဖိမးခံဂၤန့ၣ် အပိာ်လီၤခံထီဘိလီၤ. အဝဲသ့ၣ်မၤဝဲဒၣ် business တပူၤဃီ, အဝဲသ့ၣ် ခီပညီ ลงทุน လီၤဝဲဒၣ်စ့ ပာ်ဖှိၣ်ဝဲဒၣ်စ့လၢဟးမၤသကိးဝဲဒၣ် small business ဒ်သိးလၢ ဟးထီဝဲဒၣ်ပှၤ air co air conditioner ဘျီ ဟးပ့ၢ်ဘၣ်က့ၤပှၤ air conditioner တၢ်မၤသ့ၣ်တဖၣ်နီၤ. ဒီးမးခံဂၤန့ၣ် တၢ်ထံၣ်လၢပိာ်လီၤသးခံ အဲၣ်လိာ်သးဂ့ၤမးနီၤ, ဆိကမိၣ်လၢတၢ်ကဲထီၣ်သးစ့နီတဘျီဘၣ်. ဘျီဒီးအဂၤတမံၤအီၤဒီး တၢ်လၢဖါတံၢ်ဝံၣ်နါန့ၣ် အအိၣ်ဝဲဒၣ်ဒီး depression တၢ်ဆါအိၣ် အဝဲန့ၣ် ဘၣ်အီၣ်ကသံၣ်ထီဘိလီၤ. အတမ့ၢ်အအီၣ်တၢ်မူၤတၢ်ဘှီးဘၣ်နီၤ, အဝဲမၤသံဖိမၤသံမါန့ၣ် အတဘၣ်ဃးတၢ်မူၤတၢ်ဘှီးဘၣ် အကဲဝဲဒၣ်လၢအ depression အိၣ်, ဘျီဒီး အဝဲဒၣ်ခီဖျိလၢ တၢ်ဖံးတၢ်မၤတအိၣ်ဘၣ် ဒီး stress နီၤ, လၢယါတၢ်မၤတအိၣ်ဘၣ်ယံာ်လီၤ အမါန့ၣ် ဃ့လီၤဖးကဒီးလီၤ လၢအဝဲ stress ဒိၣ်ထီၣ်နီၤ, ဆိကမိၣ်တၢ်တဘၣ်ဘၣ်. အဃိန့ၣ်န့ၣ် ခံမံၤတမံၤအီၤဒီး အစ့အိၣ်ကီးတဘးခံဘး အမးဖိတဂၤန့ၣ်မ့ၢ် အမးဖိလၢခးသံဝဲန့ၣ် တၢ်ဟံးလိၢ်အစ့န့ၣ်မ့ၢ် တဲဝဲဒၣ်တၢ်ဟံးလိၢ်အစ့ထီဘိလီၤ နာ်က့ တၢ်တဟ့ၣ်က့ၤအီၤစ့နီတဘျီဘၣ်နီၤ, မးအိၣ်က့ၤန့ၣ်တကလုာ်က့နီၤ, စ့တအိၣ်ဘၣ်ဘျီဒီး ဃ့လိၢ်မံၤပှၢ်စ့, နာ်က့ အခီပညီ ဃ့လိၢ်တဟ့ၣ်က့ၤလၢလီၢ်လံၤဘၣ် ဃ့လၢသီကွ့ၢ်ကွ့ၢ်နီၤ. တၢ်တဘျီန့ၣ်န့ၣ် အဝဲဒၣ်ဃ့က့ၤဝဲဒၣ်စ့ခံကလးလၢအမးဖိဂၤန့ၣ် ဃ့လိၢ်အစ့န့ၣ် ဃ့လိၢ်အစ့လၢအမးဖိတဟ့ၣ်က့ၤဘၣ်. ဘၣ်ဆၣ်သနာ်က့န့ၣ် အဝဲဒၣ်အကစၢ်ဖိမုၣ်လီၤ အမးဖိအမါန့ၣ် ကစၢ်ဖိမုၣ်လၢခၢၣ်သးဂၤန့ၣ် လဲၤထုးထီၣ်န့ၢ်က့ၤအစ့ခံကလးန့ၣ် ဟ့ၣ်လီၤက့ၤအပၢ်ဝံၤလံ. ဘၣ်ဆၣ်သနာ်က့ တၢ်ဖုသးပှၢ်န့ၣ် ကမ့ၢ်လၢခီဖျိလၢအဝဲအိၣ်ဒၣ်ဒီး မနုၤလဲၣ် အ depression စိဒီးတၢ်ဖံးတၢ်မၤတအိၣ်ဘၣ်လၢယါဒီး တဲအါလိာ်သးဒီးအမါ မါတကတၢၢ်ကွံာ်အီၤဘၣ်နီၤ, အမါဃ့လီၤဖးဒီး အမါကက့ၤအိၣ်လၢကၢ်ဟံၣ်ကၢ်ဃီမး, အဝဲ stress လီၤ မၤတၢ်တဘၣ်လၢၤဘၣ် ယံာ်ယံာ်လီၤ အသီအသီအါဘျီဒီး အမံဝဲတန့ၢ်ဘၣ်နီၤ, မံဝဲတန့ၢ်လီၤ ကိးမုၢ်နၤန့ၣ် ဘၣ်အီၣ်မံသးလၢကသံၣ်လီၤ. အဃိန့ၣ် ခီဖျိလၢ အဝဲတၢ် stress တၢ်ဆူးတၢ်ဆါလၢအဝဲ depression အဃိန့ၣ် မံဝဲတန့ၢ်ဘၣ်, ဝံၤဒီးဘၣ်အီၣ်မံသး တၢ်ကီတၢ်ခဲဟံၣ်ဖိဃီဖိကျိၣ်စ့ တၢ်ဖံးတၢ်မၤတဘၣ်လီၢ်ဘၣ်စးဘၣ်နီၤ, တုၤဒၣ်လဲာ်ကဲထီၣ်သးလၢအဝဲဒၣ်ဘၣ်ခးသံကွံာ်ဝဲဒၣ်အမါ ခးသံကွံာ်အမးဖိ, နီၢ်ကီၢ်သးကခးဝဲဒီဒၢးအံၤ ဆိကမိၣ်အခးဝဲတဘၣ် နကျါစံၣ်ပူၤအီၤနီၤ, နကျါစံၣ်ပူၤ စံၣ်မ့ၢ်တပူၤ ခးဝဲဒီဒၢးလီၤ ကစၢ်န့ၣ်ဘျးလီၤကိးယလီၤမးနီၤ. အဃိန့ၣ် ဒီပုၢ်ဝဲၢ် အကဲတၢ်ကစီၣ်ခါ တမ့ၢ်တၢ်ကစီၣ်လၢအမုာ်ဘၣ် တၢ်မၤသးနီၢ်ကီၢ်ဖဲလါ July 13 သီ, အကဲဝဲဒၣ်တၢ်လီၢ်လၢ ချွန်ဘူရံနီၤ ကီၢ်ကၠီၣ်တဲၣ်, ခဲခဲအံၤန့ၣ် အဝဲတၢ်ကစီၣ်ကိးမုၢ်နံၤလီၤ ဘၣ်ဃးလၢ မ့ၢ်အဝဲ မၤမၤသံမံၤပှၢ်ဟး မ့ၢ်ပှၢ်မၤသံမးဟီ မ့ၢ်ဒီပုၢ်ဝဲၢ်မၤသံလီၤအသးဟီ မၤအိၣ်အမျိုးမျိုးလီၤနီၤ လၢယိၤကီၢ်န့ၣ် တၢ်သီအါမး, အဃိန့ၣ် ကဲထီၣ်သးကိးမုၢ်နံၤလီၤ. အဃိန့ၣ် မ့ၢ်တၢ်မၤသးနီၢ်ကီၢ်တခါလၢပစံးတ့ၢ်လၢ အဝဲဒၣ်မဟါကအု လါ January 13 သီတၢ်မၤသးဖဲန့ၣ်လီၤ. အဃိန့ၣ် ခီဖျိလၢကျိၣ်စ့တၢ်ဂ့ၢ်ကီ တၢ်ဖံးတၢ်မၤတအိၣ်ဘၣ် ယံာ်ယံာ်လီၤန့ၣ် နစ့တအိၣ်ဘၣ်ယံာ်ယံာ် နတၢ်မၤတအိၣ်ဘၣ်ယံာ်လီၤ နဟံၣ်ဖိဃီဖိနာ်က့ တၢ်အဲၣ်တၢ်ကွံနာ်က့ အဝဲတဘၣ်ဃီတဒူၣ်က့ဘၣ်နီၤ. အဃိန့ၣ်န့ၣ် အဝဲ မ့မ့ၢ်လီၤဆီဒၣ်တၢ်ပှၤကညီလၢအအိၣ်ဒီး depression တၢ်ဆါကျါန့ၣ် အဝဲဘၣ်ကွၢ်ဟုၣ်အီၤမူနီၢ်ကဲတၢ်ကျါန့ၣ် အဝဲဆိကမိၣ်တၢ်တဘၣ်ဘၣ်န့ၣ် အမၤနၢ်စိၤတၢ်မၤတၢ်ဒ်န့ၣ်နီၤ တလီၤဆီဒီးပှၤအီၣ်တၢ်မူၤတၢ်ဘှီးဖိက့ဘၣ် အဆိကမိၣ်တၢ်တဘၣ်ဘၣ် stress အါလီၤန့ၣ် မၤဖုၣ်လီၤတၢ်အိၣ်မူ မၤကတၢၢ်တၢ်အိၣ်မူသ့နီၤ မၤကတၢၢ်ကစၢ်တကးဘၣ်ဟး မၤကတၢၢ်ဒီးပှၤကညီန့ၣ် အဝဲကီ အဃိန့ၣ်န့ၣ် တၢ်ကစီၣ်တခါန့ၣ် ကကတၢၢ်ဝဲဒၣ်ဖဲန့ၣ်လီၤနီၤ ဘၣ်ဃးလၢဟံၣ်ဖိဃီဖိတဒူၣ်နီၤ သံတဘျီဃီသၢကၠိၣ် တၢ်ဂ့ၢ်တၢ်ကျိၤအီၤဒ်မ့ၢ်ဒၣ်စ့တၢ်ဂ့ၢ်ကီနီၤ မ့ၢ်က ယတဲတၢ်တခါဝံၤလံ ခံခါတခါ ခံခါတခါန့ၣ် ကဲဝဲဒၣ်ကဒီးလၢ ပှၤကီၢ်ဖီၣ်န့ၢ်ကဒီးပှၤကီၢ်ပယီၤဖိဟဲထီၣ်မၤတၢ်လၢယိၤကီၢ်နီၤ. တၢ်လီၢ်န့ၣ် မၤသးဝဲထံဆၢကီၢ်ဆၢလီၤနီၤ. အိၣ်ခံတီၤ ဖဲလါ January 17သီ ဖဲလါ January 17သီန့ၣ် မဟါကတနံၤနီၤ. ယတဲတၢ်ကစီၣ်လၢတၢ်ခါန့ၣ် အဝဲဒၣ် မနုၤလဲၣ် ဆဲးတဲာ်ခံသီလံနီၤ ဆိသးကၠီလံကၠီဘၣ် ဟဲကိးမုၢ်နံၤလီၤနီၤ. ခီပှၤဆိကမိၣ်ပယတဲတၢ်ဂ့ၢ်တခါလီၢ်လီၢ် အတမ့ၢ်ဘၣ် အခါန့ၣ် ဟဲကဒီးလၢအသီတခါနီၤ. လၢသီတခါတၢ်တဘျီညါအံၤန့ၣ် တဲဝဲဒၣ်ဖဲ အဝဲ Thai Right Online တၢ်ကစီၣ် ယိၤတၢ်ကစီၣ်သန့ပာ်ဖျါဝဲဒၣ်ဖဲ17သီန့ၣ်နီၤ မြဝတီ တၢ်လီၢ်မြဝတီန့ၣ် ပှၤကီၢ်ပယီၤဖိဟဲထီၣ်မၤတၢ်အိၣ်ဝဲဒၣ်အဂၤ70နီၤ. ဟဲခီဝဲဒၣ် ကျဲမြဝတီလၢဖၠးလါတပၤနီၤ. တၢ်လၢမဲဆီး တၢ်လၢမြဝတီပၤန့ၣ် အကဲ ထံကျိဖိကီၢ်ဆၢဂၤန့ၣ် တဆံးဆံးဖိလၢၤနီၤ. အသုးမ့ၢ်တခိးတၢ်ဘၣ်ဒၣ်န့ၣ် ဟဲဃီၤ အီၣ်ဟုၣ်ကဲလဲၣ်န့ၣ် ဟဲဃီၤအီၣ်ဟုၣ်သ့ကိးမုၢ်နံၤကိးမုၢ်နၤလီၤနီၤ. ပှၤမ့ၢ်တအိၣ်ခိးတၢ်ဘၣ်န့ၣ် တၢ်အိၣ်လီၤတိၤဘျီဒီးအိၣ်ပှၤပဂၢၤလီၤ မဲာ်သူကဲး အိၣ်လၢထံမိၢ်ဘိ ထံဘီကျိၤတဘိလီၤဒီး နမ့ၢ်မိၣ်သးဟဲန့ၣ်ဟဲသ့လီၤ. ဘၣ်ဆၣ်သနာ်က့ ပှၤအဂၤ70န့ၣ် ဟဲအီၣ်ဟုၣ်ဝဲနာ်က့န့ၣ် တဲဝဲဒၣ် တၢ်ချုးန့ၢ်အီၤနီၤ အဂၤ70နီၤ. အဂၤ70န့ၣ် အဝဲဒၣ် ဟဲန့ၣ် ပှၤလၢဟဲကွဲးတၢ်တဖုန့ၣ် ဃ့ဝဲဒၣ်ပှၤမၤတၢ်ဖိန့ၣ်တဂၤန့ၣ် 250,000နီၤ, 250,000 အဂၤ70န့ၣ် စ့တကကွဲၢ်ဒီးနွံကလီၢ်ဘျဲၣ်နီၤ, ပှၤတဂၤန့ၣ်ကဲဒိၣ်နီၤ. ဘၣ်ဆၣ်သနာ်က့ ပှၤလၢဟဲကွဲးတၢ်တဂၤန့ၣ် တမ့ၢ်ပှၤယိၤပှၤတီဘၣ်, အကဲပှၤတဂၤလၢအလံၣ်အီၣ်တၢ်နီၤ. တမ့ၢ်ပှၤတဂၤဘၣ်, ပှၤကွဲးတၢ်က့န့ၣ် အဝဲအိၣ်တဘျုးဂၤနီၤ. အဝဲဟဲဆှၢပှၤညီတတီတဆီတလဲ ပှၤညီအဆီတလဲ ပှၤဆှၢတၢ်ဖိတဂၤဂၤတဂၤဂၤလီၤမး. တၢ်ကစီၣ်တဲဝဲဒၣ်ဘျီ ပှၤ interview ဝဲဒၣ်ပှၤမနုၤလဲၣ်, ပှၤကီၢ်ပယီၤဖိလၢဟဲမၤတၢ်ဖီၣ်န့ၢ်အဂၤ70န့ၣ်နီၤ. ဖဲဖဲန့ၣ် တၢ်သံကွၢ်သံဒိးအီၤန့ၣ် တဲဝဲဒၣ် ဟးလၢခီၣ်န့ၣ် တဲဝဲဒၣ်သၢသီ သၢနံၤသၢနၤ, ဟးလၢမုၢ်ဆါခီလၢမုၢ်နၤခီန့ၣ် ဘၣ်မံလၢကျဲနီၤ. အဝဲသ့ၣ်ဟးလၢကစၢၢ်ကျဲအသး ပှၤဟးပၠးကျဲကအိၣ်တဖုနီၤ. ဟးကစၢၢ်ကျဲတမ့ၢ်ဘၣ် ဟးလၢပှၢ်ပူၤယဲန့ၣ်မးနီၤ, ဖၠးလါစိဒီးပှၢ်ပူၤနီၤ. အဝဲဒၣ်ဟဲ ဘၣ်ဒီးဟဲတုၤဖဲတၢ်လီၢ်ခီဃီၤလၢယိၤကီၢ်တခီပၤန့ၣ် တဲဝဲဒၣ်လၢ အဝဲဒၣ်ဒ်အညီနုၢ်အသိး ကါန့ၣ်ကဟဲအိၣ်တၢ်တဖုမးနီၤ, ကါလၢဟဲတီဝဲညီအိၣ်တဖုဒ်သိးယတဲညီနုၢ်န့ၣ်လီၤန့ၣ်, ကါဟဲအိၣ်တၢ် ကါကဟဲအိၣ်တၢ်အိၣ်တဖုနီၤ. တဲဝဲဒၣ်လၢနဟဲလၢကျဲန့ၣ် ကတုၤဒၣ်သၢသီ ဘျီနကဟဲအိၣ်ခိးတၢ်န့ၣ် တအါန့ၢ်သၢသီဘၣ်, ကါကဟဲအိၣ်သုဘျီဒီးကလဲၤမၤတၢ်လၢဘီကီးနီၤ, ပှၤဒိၣ်န့ၣ်ကလဲၤထီၣ်မၤတၢ်လၢဘီကီး. ဘၣ်ဆၣ်သနာ်က့န့ၣ် အဝဲဒၣ် ပှၤဟဲကွဲတၢ်တဖုန့ၣ်နီၤ, ဟဲကွဲ ဟဲလၢကျဲန့ၣ် ဟဲသၢသီ ဘၣ်ဆၣ်သနာ်က့ ပှၤဟဲတုၤအဂၤ70န့ၣ် အိၣ်ခိးတၢ်ဖဲတၢ်လီၢ်တတီၤလၢတၢ်ဟဲပာ်လၢပှၢ်ပူၤနီၤ, ပှၢ်ပူၤထံဆၢကီၢ်ဆၢဖဲတၢ်ပာ်ခူသူၣ်အီၤတတီၤတီၤန့ၣ် တဲဝဲဒၣ် အိၣ်ခိးပသံတၢ်ဖဲန့ၣ် နွံနံၤနွံနၤမးနီၤ, နွံနံၤနွံနၤစိဒီး အဟးကျဲဒီး ဟဲအိၣ်ခိးတၢ်ဖဲ ပှၤကဟဲတီက့ၤအီၤလၢကါန့ၣ် နွံနံၤနွံနၤစိဒီးခဲလၢာ်ခဲဆ့န့ၣ် အသီ10ကျဲနီၤ, အသီ10ကျဲ တတၢသၢသီန့ၣ် အဝဲသ့ၣ်အီၣ်ဘၣ်တၢ်ဘၣ်မနုၤဃိလဲၣ်, ဖဲပှၤဟဲပၠးကျဲတဂၤန့ၣ် ဟဲလၢကျဲဆၢကတီၢ်န့ၣ် တနံၤန့ၣ်ဒုးအီၣ်မ့ၤတဘိၣ်တဘိၣ်တဘိၣ်ယဲန့ၣ်မးနီၤ, ဘၣ်ဆၣ်သနာ်က့ တုၤလၢမ့ၢ်ဟဲခီဃီၤလၢ ယိၤကီၢ်အိၣ်ခိးတၢ်လီၢ်န့ၣ် အဝဲဒၣ် ဖဲဖဲန့ၣ်န့ၣ် ပှၤကါတဟဲအိၣ်အီၤဘၣ်, အဝဲသ့ၣ်ခီၣ်ထံးပှၤတဲအီၤလၢသၢသီ, ဘၣ်ဆၣ်သနာ်က့ အိၣ်အသီ10န့ၣ် အဝဲသ့ၣ်တအီၣ်ဘၣ်တၢ်နီတမံၤဘၣ်နီၤ, ဘၣ်ဟးဃုအီၣ်လီၤထံလၢကပျၢၤပူၤဝဲဒၣ် အီၣ်တၢ်အီၣ်အိၣ်နီတမံၤဘၣ်နီၤ ဖဲဖဲန့ၣ် အဃိန့ၣ် သီ10 ခဲလၢာ်ခဲဆ့သီ10 သၢသီန့ၣ် အီၣ်ဘၣ်မ့ၤ နွံသီန့ၣ် တအီၣ်ဘၣ်တၢ်နီတမံၤဘၣ်. ဖဲန့ၣ်ဒီး ယိၤပူၤကီၢ်ချုးန့ၢ်အီၤနီၤ, ယိၤန့ၣ် တဲလၢတဂ့ၤဘၣ်တဂ့ၤက့နီၤ, တုၤလၢအဖီၣ်န့ၢ်ပှၤညီက့န့ၣ် ဝဲဒၣ် သံကွၢ်သံဒိးဝဲလၢတၢ်နွံသီန့ၣ် တအီၣ်ဘၣ်တၢ်နီတမံၤစိဒီး ဒုးအီၣ်ဝဲကနၤနီၤ, လုၢ်အီၣ်လုၢ်ဝဲကနၤလီၤ, ဒုးအီၣ်ဝဲထံ မၤန့ၢ်ဝဲမ့ၤ မ့ၤဘိၣ်တၢ်ဘိၣ် ဖီန့ၢ်ဝဲဘျၢၣ်လီၤန့ၢ်ဝဲနီၤ, မၤဝဲကနၤနၤ ကွၢ်ထွဲဝဲနီၤ, ဖဲတၢ်သ့အိၣ်ဒီးန့ၣ် အမၤဝဲ ဘၣ်ဒုး ဒ်သိးလၢတၢ်သိၣ်တၢ်သီအိၣ်ဒီး ကလဲၤဝဲတဆီတဆီနီၤ, ကမၤဝဲတၢ်သိၣ်တၢ်သီဒီး ဒ်လဲၣ်ဒ်လဲၣ်ဒီး သမံသမိးမ့ၢ်ဝံၤဒီး ကကဲဆှၢက့ၤဝဲလၢအဝဲအထံအကီၢ်ဒၣ်ဝဲကန့ၣ်လီၤနီၤ. အဃိန့ၣ် ပှၤဂၤ70န့ၣ် ဘၣ်တၢ်လံၣ်အီၤ, အဃိန့ၣ်န့ၣ် တၢ်ကစီၣ်က့လီၤမၢ်မၢ်လီၤ, အကဲဝဲဒၣ်ဒ်သိးလၢ အဝဲဒၣ် ဒီပုၢ်ဝဲၢ်လၢအိၣ်လၢကီၢ်ပယီၤသ့ၣ်တဖၣ်မ့ၢ်နီၤ, အမ့ၢ်နၢ်ဟူ တၢ်ကစီၣ်ခါလၢခံ ပှၤမ့ၢ်လဲၤကွဲဝဲသ့ၣ်န့ၣ် အဘၣ်ပလီၢ်သးက့နီၤ, ပှၤကွဲအီၤ ပှၤဟဲကွဲကွဲတုၤဖဲကီၢ်ဆၢ, ပှၤဟဲကွဲကွဲတုၤဖဲကီၢ်ဆၢဒီး ပှၤတဟဲအိၣ်အီၤ ပှၤပာ်တ့ၢ်အီၤက့န့ၣ်, အဃိန့ၣ် မၤလဲၤမၤက့ၤဒီး ဖဲလၢအဝဲသ့ၣ်အိၣ်ခိးဒၣ်တၢ် interview နီၤ, ဖဲလၢအဝဲသ့ၣ်အိၣ်ခိးဒၣ်နွံသီဆၢကတီၢ်န့ၣ် အဝဲသ့ၣ်ဆိကမိၣ်ဝဲသံလီၤအသ့ၣ်တဘျီညါနီၤ, ဘၣ်လဲၤဖဲလဲၣ် ဘၣ်က့ၤဖဲလဲၣ် တသ့ၣ်ညါလၢၤ အက့ၤဝဲဒၣ်က့ၤဝဲတဘၣ်လၢၤဘၣ်ဒၣ်, အဟဲကျဲအီၤဒီးပှၤပျးအီၤမ့ၢ် ကက့ၤက့ၤဝဲတဘၣ်, ဘျီဒီးကလဲၤဆူမဲာ်ညါန့ၣ်လဲၤတဘၣ်လၢၤန့ၣ် အဝဲသ့ၣ်န့ၣ် ဆိကမိၣ်လၢသံလံမ့ၢ် ကသံထီၣ်ဖဲန့ၣ်လီၤ, ဘၣ်ဆၣ်သနာ်က့ ပှၤဆှၣ်ထံဆှၣ်ကီၢ်ထံဆၢကီၢ်ဆၢ လဲၤထံၣ်န့ၣ် လဲၤဖီၣ်န့ၢ်အီၤဒီး ကလဲၤကဲလဲၣ်ဒီး ပှၤမ့ၢ်ဆှၢက့ၤအီၤဒီး ကက့ၤဘၣ်ဒံးကဝဲဂ့ၤဂ့ၤဝါဝါနီၤ, က့ 2500,000 ဒီးကဆူလီၤနီၤ. ဖဲဖဲန့ၣ်န့ၣ် ပှၤ interview ဝဲဒၣ် ပှၤမၤတၢ်ဖိအကျါတဂၤမ့ၢ် သုဟဲတၢ်န့ၣ်မ့ၢ်သုဟဲဒ်လဲၣ် ခီပညီတဆီတဆီဆီလီၤ တဲဝဲဒၣ် ပှၤလၢအလဲၤကွဲန့ၢ်ဝဲဒၣ်ပှၤမၤတၢ်ဖိန့ၣ် လဲၤတုၤလၢဒဲးကနၤလီၤ ဒီးလဲၤသံကွၢ်လၢအမိၢ်အပၢ်ကနၤလီၤ, လဲၤထီၣ်ကွဲနဖိခွါလဲၤမၤတၢ်န့ၣ်ဘၣ်က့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 န့ၣ်မ့ၢ်နီၤ, တဂၤန့ၣ်ဘၣ်ဟံးထဲလဲၣ်ထဲလဲၣ်လီၤဒီး အဝဲသ့ၣ်န့ၣ် အမိၢ်အပၢ်ပျဲလီၤဒီးဟဲလီၤ, နကဘၣ်တၢ်လံၣ်နီၤ, ဘၣ်တၢ်လံၣ်ကိးဂၤ အါတက့ၢ်ဘၣ်တၢ်လံၣ်လီၤနီၤ, မဟါန့ၣ်တကယၤဘျဲၣ်လၢအဝဲတနံၤန့ၣ်10ဘျဲၣ် အဝဲတနံၤန့ၣ် ပှဲၤဆံလဲၣ်နီၤ, အန့ၣ်ဖဲမဲဆီးမၠၣ်ဝတံၤနီၤ ကဝတးန့ၣ် အဂၤ70နီၤ ဖဲ17သီမဟါတနံၤအံၤလီၤနီၤ, မၠၣ်ဝတံၤမဲဆီးန့ၣ် အဝဲတနံၤဃီဖဲန့ၣ် တဂၤဒံးဘၣ်အိၣ်ဒံးတၢ်လီၢ်လၢအဂၤတတီၤဒံး ကိးဝဲဒၣ်လၢရနီနီၤ, လၢရနီန့ၣ် အအိၣ်ဝဲဒၣ်လၢတၢ်လီၢ်လၢအဂၤတတီၤကဝဲ ရနီန့ၣ် အကဲဝဲဒၣ်လၢ ဖဲဖဲလၢဂီၤခီတကပၤန့ၣ် ခံနၣ်ရံၣ်န့ၣ် တၢ်လဲၤဖီၣ်န့ၢ်ကဒီးဝဲဒၣ်ပှၤကီၢ်ပယီၤဖိဟဲမၤတၢ်တၢ်ဂ့ၢ်တခါဃီအံၤလီၤနီၤ. ကဲအံၤလီၤ အဝဲဟဲမၤတၢ်ဖဲန့ၣ် အဝဲဒၣ်တၢ်တဘျီန့ၣ် ဂၤ 10 ပိာ်မုၣ်အိၣ်ပိာ်ခွါအိၣ်ဘျီပာ်ဒီးဖိသၣ်တဂၤ ဖိသၣ် 12 နံၣ်တဂၤနီၤ. အန့ၣ် တနံၤဃီဆၢထီၣ်ဖဲန့ၣ်လီၤ တၢ်လီၢ်လၢအဂၤတတီၤ ပှၤဂၤ 10 ပှၤဒိၣ်န့ၢ်ဟီဒီးပှၤသံကွၢ်ဟီဒီး အဘၣ်ဟ့ၣ်ဝဲဒၣ်တဂၤဃုမၢ ဘၣ်မနုၤဃိလၢအအိၣ်တၢ်လီၢ်န့ၣ်ဘူးတစဲး အအိၣ်တၢ်လီၢ်န့ၣ်ဘူးလၢအကလဲၤထီၣ် ခီပညီအအိၣ်တၢ်လီၢ်လၢကီၢ်ဆၢ ကီၢ်ဆၢလၢကီၢ်ပယီၤလ့ပာ်လီၤ ကဟဲမၤတၢ်လ့ပာ်လီၤမ့ၢ်နီၤ. အဃိန့ၣ် တၢ်သံကွၢ်န့ၣ်ကလဲၤမၤတၢ်ဖဲလဲၣ် ကလဲၤမၤတၢ်လၢ ဆူဖီနီၤ ဆူဖီနီၤ အဃိန့ၣ် အအိၣ်တၢ်လီၢ်န့ၣ်ဘူးလီၤ အဃိန့ၣ် ပှၤဃ့အီၤတဂၤဃုမၢ အဃိန့ၣ် အဝဲသ့ၣ်န့ၣ် ဒိးထီၣ်ကါဟဲဃုာ်တုၤလၢထံကုကီၢ်ခိၣ် ဘျီဒိးထီၣ်ဒီးချံလၢဟဲဃီၤဒီးလၢယိၤကီၢ်ပၤ ဘၣ်ဆၣ်သနာ်က့တုၤလၢဟဲတုၤယိၤကီၢ်န့ၣ် ဘၣ်ဖဲဂီၤခီမုၢ်ဝါထီၣ် မုၢ်ဝါဂီၤခီခံနၣ်ရံၣ်န့ၣ် တၢ်သံၣ်သူမုၢ်ဝါထီၣ်ကဲမ့ၢ် တမ့ၢ်လၢတမုၢ်ဝါပျီၣ်ဘၣ် တၢ်ချုးန့ၢ်ကဒီးဖဲန့ၣ်အဂၤ 10 နီၤ တၢ်ဂ့ၢ်တခါဃီန့ၣ်လီၤ တၢ်ချုးန့ၢ်ဝံၤလံ အဃိန့ၣ် ပှၤတဟဲအိၣ်အီၤဘၣ် ခိးခိးတၢ်ဖဲန့ၣ်န့ၣ် ပှၤဟဲဖီၣ်အီၤချုးဒီး တမံၤဃီ တၢ်အံးထွဲကွၢ်ထွဲအီၤ တၢ်ဒုးအီၣ်ဒုးအီဝံၤလီၤဒီး ဒ်တဲတၢ်သိၣ်တၢ်သီအိၣ်ဒီးတၢ်ကမၤဝဲတဆီဆီဒီး ဆိကမိၣ်လၢတၢ်ကက့ၤဆၢကဒီးထံအကီၢ်အံၤန့ၣ်လီၤ. အဃိန့ၣ်န့ၣ် ယတဲဆဲးတဲဝဲဒၣ်တၢ်ဂ့ၢ်ဘၣ်ဃးဝဲဒၣ်ပှၤဖီၣ်န့ၢ်ပှၤကီၢ်ပယီၤဖိလံာ်လဲၢ်တခါအံၤန့ၣ် သၢသီလံနီၤ ဒီပုၢ်ဝဲၢ် တမ့ၢ်ယတဲတၢ်ဂ့ၢ်တခါလီၢ်လီၢ်ဘၣ် အဝဲဒၣ်ဟဲလၢအသီသီလီၤမ့ၢ် မ့ၢ်သ့ၣ်ခဲမုၢ်ဆ့ၣ်ကဟဲဒီးသ့ၣ်ညါဘၣ်နီၤ အဃိန့ၣ်န့ၣ် မ်သုကနၢ်ပၢၢ်ယၤက့နီၤ တမ့ၢ်ယတဲတၢ်ဂ့ၢ်တခါလီၢ်လီၢ်ဘၣ် အဝဲဟဲကိးမုၢ်နံၤလီၤတၢ်ဂ့ၢ်တခါအံၤနီၤ အဃိန့ၣ်န့ၣ် တၢ်ကစီၣ်လၢတနံၤညါမ့ၢ်ဝဲဒၣ်ဒ်န့ၣ်လီၤ. ပမ့ၢ်ကွၢ်လၢပှၤဒိတၢ်ဂီၤမူန့ၣ် ပသးကညီၤဒၣ် အဝဲသ့ၣ်ဘၣ်ဟးကိးဒၣ်လီၤ ပှၤဒိန့ၢ်ဂၤတၢ်ဂီၤမူလီၤ ပှၤဒုးအီၣ်မ့ၤဒုးအီၣ်ထံန့ၣ် လီၤသးကညီၤဒၣ် ပကဲပှၤကညီနီၤ ဆူမဲနီၤ အဝဲဒၣ် စိဒီနကွၢ်န့ၣ်လၢ ပှၤဟီၣ်ခိၣ်ဖိတၢ်ကွၢ်န့ၣ် လီၤသးကညီၤဒၣ် ပမ့ၢ်ကွၢ်တၢ်သိၣ်တၢ်သီဒီးမၤစၢၤတဘၣ်အံၤဘၣ်နီၤ တၢ်အိၣ်လၢကီၢ်ပယီၤန့ၣ် နးကဲလီၤ ဟဲထီၣ်မၤတၢ်နးအံၤလီၤ အဃိန့ၣ် တၢ်ကစီၣ်လၢတဟါညါအံၤဒုး ကတၢၢ်ဝဲဒၣ်ဖဲအံၤလီၤ ဒီပုၢ်ဝဲၢ် ယတနံၤညါယ busy တစဲးဖိ ယတန့ၢ်မၤဘၣ် အဝဲဒၣ် ဒ်လဲၣ် တၢ်လၢပျၢၤ scary story နီတဘိဘၣ်နီၤ အဃိန့ၣ် ဘၣ်သ့ၣ်သ့ၣ်လၢခဲမုၢ်ဆ့ၣ်ခဲဆ့ၣ် ပတၢ်ဆၢကတီၢ်မ့ၢ်ဒီး ပကနီၤန့ၢ်လိာ်ပသး လၢတၢ်လၢပျၢၤမ့ၢ်ဂ့ၤ တၢ်ကစီၣ်မ့ၢ်ဂ့ၤနီၤ ထံၣ်လိာ်သးလၢလီၢ်ခံတဘျီဒီး တၢ်ဘျုးလီၢ်ကိးဂၤဒဲး.